ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤနီၤ. တဂီၤညါ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤဖဲမဟါတနံၤသ့ၣ်တဖၣ် အမံၤအသၣ်နီၤ. အိၣ်ဝဲဒၣ်ခံဒူၣ်နီၤ. ပှၤတိၢ်ခိၣ်တဒူၣ်န့ၣ် ဆှၢဃီၤဝဲဒၣ်စ့ 17825 ဘး, 17825 ဘး, ဒီးပှၤ bank ကစၢ်န့ၣ် နုာ်ကွံာ်ဝဲဒၣ်ဝံၤဘျီန့ၣ်ဒီး စ့န့ၣ်အိၣ်တ့ၢ်က့ၤဝဲဒၣ် 17430 နီၤ. စ့ 17430 အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤအသၣ်န့ၣ် အိၣ်ဝဲဒၣ်ဒ်အံၤနီၤ. တိၢ်ခိၣ်တဂၤန့ၣ် ကိးဝဲဒၣ်မံၤလၢဘူးဘူး မၤစၢၤဝဲဒၣ် 40 နီၤ. ဆူမဲာ်ညါတဂၤန့ၣ် ဖါဒ့ဆံး မၤစၢၤ 50, အ့ခ့ထူ မၤစၢၤ 50, တံဆၣ်မူ မၤစၢၤ ခံပီ 50, ဒ့ဆံး မၤစၢၤ 60, နီၢ်ထူထူဟဲ မၤစၢၤ 50, ဝံၤဘျီန့ၣ် တံစီၤဘးအူကၠံပၢ် မၤစၢၤတပီ စီၤမီၤစၢ် မၤစၢၤတပီ နီၤ. စီၤထိထိ မၤစၢၤ 40 နီၤ. ပာ်ဖှိၣ်န့ၣ်ဒီး စ့န့ၣ်ကဲဝဲဒၣ်လၢ dollar န့ၣ် အမဲရကၤ dollar နီၤ နွံပီဒီး 40 နီၤ. ဘၣ်ဆၣ်နာ်က့ဒီး ထုးကွံာ်ဝဲဒၣ်ပှၤဆှၢတၢ်အလဲန့ၣ်ဒီး စ့န့ၣ် ဆှၢဃီၤဝဲဒၣ်ခဲလၢာ်န့ၣ် ဃုပီဒီးဃိးဆံန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်ပှၤလၢအမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဝ့ၢ်န့ၣ်လၢ Phoenix နီၤ လၢ Arizona နီၤ ကီၢ်အမဲရကၤန့ၣ်လီၤ. ဝံၤဘျီန့ၣ်ဒီး စ့သ့ၣ်တဖၣ်အံၤန့ၣ်နီၤ 17430 အံၤန့ၣ် အဝဲဒၣ်ပှၤစ့ကစၢ်သ့ၣ်တဖၣ်န့ၣ် မၢလီၤဃာ်ဝဲဒၣ် တဲဝဲဒၣ်လၢမၢမၤစၢၤဝဲဒၣ်သုးခိၣ်စၢ်လိန့ၣ် 150,000, မၤစၢၤသုးခိၣ်စၢ်လိ 150,000, ဝံၤဘျီန့ၣ်ဒီး အိၣ်တ့ၢ်က့ၤတမၢလွံၢ်ပီ 30 န့ၣ် အဝဲဟ့ၣ်လီၤယဖိခွါကိၣ်ပှ့ၤ နီၤ ဒူဒူဆၢအကိၣ်ပှ့ၤန့ၣ်လီၤ. အဝဲအံၤမ့ၢ်ဝဲဒၣ် ပဒီပုၢ်ဒီဝဲၢ် နီၤ ပှၤကညီဖိတနီၤလၢအိၣ်ဝဲဒၣ်လၢဝ့ၢ် Phoenix Arizona ကီၢ်အမဲရကၤ အတၢ်မၤစၢၤ ဆူသုးခိၣ်စၢ်လိအအိၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါ အကတၢၢ်တဒူၣ်, တၢ်တဒူၣ်အံၤန့ၣ် အဝဲဆှၢဃီၤဝဲဒၣ်စ့ခဲလၢာ် 166,041 ဘးဒီး 81 စတၢၣ်, 81 စတၢၣ်. အဝဲဒၣ်စ့န့ၣ်ဒီး တုၤမ့ၢ်လၢဘၣ်ကစၢ်ထုးထီၣ်ကွံာ်ဝဲဒၣ်အလဲဘျီန့ၣ် ဒိးန့ၢ်ဘၣ်က့ၤဝဲဒၣ် 163,010 န့ၣ်လီၤ. ဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ် ကညီဖိပာ်ဖှိၣ်သး ယဲၢ်ဂၤဃုဂၤ တဲဝဲဒၣ်အိၣ်ဝဲဒၣ်လၢဝ့ၢ်န့ၣ် ကိးဝဲဒၣ်မံၤလၢကိးပံယိၤ, ဝ့ၢ်တဖျၢၣ်အံၤဆှၢန့ၢ်ယၤ ယဖးမးတဘၣ်ဘၣ်, အဝဲကီၢ်ခီန့ၣ်ဒီးလၢ Finland အကီၢ် ဒီးလီၤတံၢ်လီၤ. အမဲရကၤ အဝဲအဲကလံၤကျိာ်မးန့ၣ် ဖးဘၣ်မထံးမထးလီၤ မ့ၢ်တိလၢ Finland ကျိာ်ဒ်တယုၢ်နီၤ အဝဲဒၣ်ဘၣ်ဆၣ်နာ်က့ ကိးညါအကစၢ်မၤန့ၢ်က့ၤယၤလၢအကလုၢ်, အဝဲဒၣ်အိၣ်လၢဝ့ၢ်ကိးပံယိၤနီၤ လၢကီၢ် Finland န့ၣ်လီၤ. စ့သ့ၣ်တဖၣ်အံၤန့ၣ် အဝဲဒၣ်မၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ်သုးခိၣ်ဘီကၠီၤဟဲ လၢကပှ့ၤဝဲဒၣ် drone အဂီၢ်န့ၣ် 105,000, 105,000 ဝံၤဘျီန့ၣ်ဒီး စ့အိၣ်တ့ၢ်က့ၤတမၢသၢပီ 10 န့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ကညီဖိပာ်ဖှိၣ်သးယဲၢ်ဂၤဃုဂၤ ဝ့ၢ်ကိးပံယိၤ ကီၢ် Finland သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ် တဂီၤညါအံၤ ကျိၣ်စ့သ့ၣ်တဖၣ်အတၢ်ပာ်ဖျါန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.